ဂံၢ်ဘါသး ကစၢ်ကလုၢ်ကထါလၢယ family အဲၣ်ဒိးသးကတၢၢ်တယုၢ်လီၤ. ပကစံးဘျုးကစၢ်ယွၤ. Henry. လၢဂ့ၤကိးဂၤဒဲးနီၤ, လၢပဟံးဂံၢ်ဘါကစၢ်ကလုၢ်ကထါ ပကဘါထုကဖၣ်နီၤ. စီဆှံဒီးစီဆှံလၢပှဲၤဒီးမူ တုၤလၢယပၢ်စီဆှံကစၢ်ယွၤဧၢ, စံးဘျုးနၤလီၤ. နဟ့ၣ်ယၤတၢ်ဆၢကတီၢ်ခွဲးယာ်, ဒီးနအဲၣ်ဒံးယၤ, နသးအိၣ်ဒံးယၤ, ဒီးနပာ်ယၤလၢပှၤမူဒံးတၢ်လီၤ. ဒီးလၢမုၢ်နၤနၣ်ရံၣ်အံၤ နဟ့ၣ်ယၤတၢ်ဆၢကတီၢ်ခွဲးယာ်လၢယကဟ့ၣ်ခီဟ့ၣ်နီၤနကလုၢ်ကထါလီၤ. နကလုၢ်ကထါ မ့ၢ်တသီဘၣ်သနာ်က့နီၤ တလီၢ်လံနီတဘျီဘၣ်. မၤကဆှီပတၢ်အိၣ်မူသ့ပဆၢကတီၢ်ဒဲးလီၤ. ဖဲလၢပဟဲလၢတၢ်ဆီၣ်လီၤက့ၤအသးအပူၤဒီး လၢပဟံးန့ၢ်က့ၤ နကလုၢ်ကထါလၢတၢ်အဲၣ်ဘၣ်ဆၢက့ၤနၤအပူၤအသိးန့ၣ်, နကလုၢ်ကထါကမၤစီဆှံပှၤသ့လၢပနီၢ်သပှၢ်တၢၢ်လီၤ. ဆိၣ်ဂ့ၤနကလုၢ်ကထါလၢ ပကစံးကတိၤ, မ့မ့ၢ်တၢ်ဂ့ၢ်ခီဖျိလၢယၤဘၣ်, မ့မ့ၢ်တခီ နကသိၣ်လိက့ၤနပှၤဂီၢ်မုၢ်ဒီး နကဒုးနၢ်ဟူက့ၤနပှၤဂီၢ်မုၢ်ဒ်လဲၣ်, နကတဲအီၤဒ်လဲၣ်, နကသိၣ်လိအီၤဒ်လဲၣ်ဒီး ကမၤန့ၢ်ဒၣ်ဝဲ သးစီဆှံကသိၣ်လိက့ၤအဝဲသ့ၣ်နီၤ. လၢယတၢ်စံးကတိၤဖီခိၣ်နီၤ တၢ်လီၤတူာ်တၢ်ကအိၣ်ဝဲ, ဘၣ်ဆၣ် ယွၤသးစီဆှံဒုးနၢ်ပၢၢ်က့ၤအဝဲသ့ၣ် မၤစၢၤတက့ၢ်. တၢ်ကမၤဃ့ဒီးစံးဘျုးက့ၤနၤခီဖျိကစၢ်ယ့ၣ်ၡူးခရံာ်မံၤ စီဆှံကစၢ်ယွၤဧၢ, အၤမ့ၣ်. တၢ်က့ၤစံးဘျုးဘၣ်နီၤ, ဒီပုၢ်ဝဲၢ်မုၣ်နီၤ, ယလၢတၢ်သိၣ်တၢ်သီသူၣ်ဘၣ်သးပူၤနီၤ ဟ့ၣ်ယၤတၢ်ဆၢကတီၢ်, ယၤနာ်က့ ယတကတီၢ်သးပာ်ယံာ်လံနီၤ, ပတဲ အိၣ် ပတဲ တထံၣ်လိာ်သးလၢကစီၤဘၣ် ယံာ်ထီၣ်လံနီၤ, ပမ့ၢ် ဟးလၢကျဲမုၢ်ခိၣ်လီၤဒီး ပတဲ အါစုအါဘျီ လၢအပူၤကွံာ်မးနီၤ ပနၢ်ဟူအကျါ ပှၤတဲယွၤမ့ၢ်သူၣ်မ့ၢ်သးလီၤနီၤ, ဘၣ်ဆၣ်သနာ်က့န့ၣ် ပှၤမ့ၢ်တဲဒ်န့ၣ် ပှၤဒ်န့ၣ်တကလုာ် အဝဲသ့ၣ်အိၣ်မူ အကသ့ၣ်ညါ အကပလၢၢ်ဘၣ်ဒ်န့ၣ် တသ့ၣ်ညါဘၣ်နီၤ, လၢနယွၤမ့ၢ်သူၣ်မ့ၢ်သးဒီးကစၢ်ယွၤန့ၣ် အဲၣ်ဒိးတဲတၢ်မနုၤလဲၣ်ဒီး ပလၢၢ်ဘၣ်နီၤ, နာ်က့ ပမ့ၢ်လဲၤခီဖျိဘၣ် ပကသ့ၣ်ညါဘၣ်နီၤ, ဒီးပှၤလၢအလဲၤခီဖျိဘၣ်ကသ့ၣ်ညါ, တၢ်လၢယွၤမ့ၢ်သူၣ်မ့ၢ်သးဒီး ပလၢပအိၣ်လၢတတုၤဘၣ်နီၤ, တၢ်လီၢ်တတုၤဘၣ်ဒီး ပလဲၤအိၣ်သကိးလိာ်သးမ့ၢ်တတုၤဘၣ်နီၤ, ပလဲၤတဘျုးတုၤဘၣ် ယွၤမ့ၢ်သူၣ်မ့ၢ်သး ပအိၣ်လၢတဂၤန့ၣ် ပဘၣ်က့ၤဘၣ်တုၤကဘၣ်နီၤ, မ့မ့ၢ်လၢပဟဲမ့ၢ်တုၤ ပတဟဲဘၣ် ယွၤမ့ၢ်သူၣ်မ့ၢ်သး ပအိၣ်လၢဟံၣ်ဒံးဝဲန့ၣ် လဲၤဘၣ်ထီၣ်လံနီၤ, အဝဲန့ၣ် တၢ်ကန့ၣ် ပဘၣ်ပလီၢ်သးနီၤ, တၢ်လၢတနံၤညါအံၤနီၤ တၢ်ဂ့ၢ်မိၢ်ပှၢ်လၢ ပကဟ့ၣ်ခီဟ့ၣ်နီၤသးန့ၣ် ပကတဲ တၢ်ဃ့တဘျိဆူဖီတၢၣ်နီၤ, ပမ့ၢ်တဲလၢ GPS လၢ destination နီၤ, ပကဘၣ် ပဖီတၢၣ်န့ၣ်အိၣ်ဖဲလဲၣ်နီၤ, ပကဲထီၣ်ပှၤခရံာ်ဖိန့ၣ် ပဖီတၢၣ်န့ၣ်အိၣ်ဖဲလဲၣ်နီၤ, ပကတဲ ပဖီတၢၣ်န့ၣ်အိၣ်ဖဲလဲၣ်, ပကသမံသမိး မ့ၢ်ပဆိကမိၣ်တဘျီဘျီယၤနီၤ, အဒိန့ၣ် ပကဲထီၣ်ပှၤခရံာ်ဖိလီၤနီၤ, အဒိန့ၣ် ပဖီတၢၣ်န့ၣ်ဖဲလဲၣ် လၢကစၢ်ယ့ၣ်ၡူးခရံာ်အဂီၢ် ဖဲလဲၣ်ဖဲလဲၣ်နီၤ, အဒိန့ၣ် ပသ့ၣ်တနွံတဘျီပဟဲဘါယွၤလီၤနီၤ, အဒိန့ၣ် ပဖီတၢၣ်န့ၣ် မ့ၢ်မနုၤလဲၣ် ပဟဲဘါယွၤလၢတနံၤညါ, အဃိန့ၣ် ပမ့ၢ်တတုၤဒံးလၢပဖီတၢၣ်ဘၣ်ဒီး ပဘၣ်သ့ၣ်ညါနီၤ ပကတဲလၢ ပကဲထီၣ်ပှၤခရံာ်ဖိနာ်က့န့ၣ် အဝဲကဲဒၣ် အတကဲဒိကတဲာ်ကွၢ်ပှၤဒံးဘၣ်နီၤ, အဒိန့ၣ် ပဘၣ်သ့ၣ်ညါပဖီတၢၣ်နီၤ, ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပဘၣ်သ့ၣ်ညါပဖီတၢၣ်လီၤ. ပက ဖဲမုၢ်ကီၢ်န့ၣ် ပဖးန့ၢ်ပှၤလံာ်စီဆှံပူၤလံနီၤ, ဖံလံးပံးအဆၢဒိၣ် 3 အဆၢဖိ 12 မး စီၤပီလူးအတၢ်ဟ့ၣ်ဂံၢ်ဘါနီၤ, အဒိန့ၣ် စီၤပီလူးန့ၣ် အဝဲလၢပတၢ်အိၣ်မူပူၤန့ၣ်နီၤ, အဝဲပတၢ်လိၣ်န့ၣ်အိၣ်အါမးနီၤ, ပကတဲလၢနီၢ်ခိတၢ်ကူတၢ်ကၤလၢ ပတၢ်လိၣ်ဘၣ်လၢနီၢ်ခိမ့ၢ်ဂ့ၤနီၤ, လိၣ်အါမး ဘၣ်ဆၣ်န့ၣ်နီၤ, တဘျီတခီၣ်န့ၣ် စီၤပီလူးန့ၣ်လၢပှၤ ပကတဲလဲၣ် ပှၤဖံလံးပံးဖိနီၤ, ပှၤဖံလံးပံးဖိညါန့ၣ် အဝဲမ့ၢ်သရၣ် အဒိမ့ၢ်သရၣ်လၢသိၣ်လိတၢ် ပကတဲသရၣ်လၢအဂ့ၤတဂၤ, အဝဲန့ၣ် ပကတဲပှၤကထံၣ်အီၤအဝဲဂ့ၤဒိၣ်မး ဘၣ်ဆၣ်အဝဲန့ၣ်တထံၣ်လိာ်သးလၢအဂ့ၤဒံးဘၣ်နီၤ, သးစီဆှံကမၤတၢ်ဒီးအဝဲ, ဘၣ်ဆၣ်အဝဲတထံၣ်လိာ်သးလၢအဝဲမ့ၢ် သရၣ်လၢအဂ့ၤဒံးဘၣ်, ပကတဲ သရၣ်လၢအဂ့ၤတဂၤတမ့ၢ်ဘၣ်, အကဘၣ်လဲၤတၢ်န့ၣ် ပကတဲလၢ အကဘၣ်လဲၤတၢ်န့ၣ်တတုၤဒံးဘၣ်အဃိန့ၣ် အဝဲထံၣ်လိာ်သးလၢအဝဲတမ့ၢ်သရၣ်လၢအဂ့ၤတဂၤဒံးဘၣ်. အဒိန့ၣ် ပကတဲဒၣ်သရၣ်တဂၤ ပကတဲဒၣ်သရၣ် စီၤပီလူးန့ၣ်နီၤ, ပကတဲစီၤပီလူးမ့ၢ်ဂ့ၤ ပနီၢ်ကစၢ်မ့ၢ်ဂ့ၤနီၤ, ပှၤခဲလၢာ်လီၤနီၤ, သရၣ်ပှၤမၤတၢ်သးခုကစီၣ်န့ၣ်, အဆၢဘျီပကထံၣ်ဒိၣ်, ပကထံၣ်ဒိၣ်ဘၣ်ပှၤတဂၤန့ၣ်နီၤ, အကဲဝဲ အဂ့ၤဒိၣ်မး ပှၤစီဆှံသး ကစၢ်သးစီဆှံမၤတၢ်ဒိၣ်မး, ဘၣ်ဆၣ်န့ၣ် အဖီတၢၣ်န့ၣ်တတုၤဒံးဘၣ်. အဃိန့ၣ် ပကစီၤပီလူးတဲဝဲဒၣ်လီၤ. ပစီၤပီလူးတဲဘၣ်နီၤ, ယန့ၢ်ဘၣ်လံမ့ၢ်ဂ့ၤနီၤ, ယလၢထီၣ်ပှဲၤထီၣ်လံမ့ၢ်ဂ့ၤန့ၣ်, တမ့ၢ်ဘၣ်နီၤ, မ့ၢ်ယလူၤတၢ်ဒ်သိး ကမၤန့ၢ်တၢ်လၢခရံာ်မၤန့ၢ်ယၤ, ခရံာ်ဟ့ၣ်လီၤယၤ, ခရံာ်ပာ်လီၤန့ၢ်ယၤ, ပကဘၣ်လဲၤတၢ်ဒ်ခရံာ်ပာ်လီၤန့ၢ်ပှၤအသိးလီၤနီၤ. အဆၢပကဲထီၣ်ပှၤခရံာ်ဖိနီၤ, အါမးလံနီၤ. ပဒိးဘျၢထံ, ပဒိးဘျၢထံ ဘျီပနာ်လၢ ပကန့ၢ်ဘၣ်တၢ်အုၣ်က့ၤခီၣ်က့ၤလံနီၤ, ပန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးပန့ၢ်ဘၣ်တၢ်အုၣ်က့ၤခီၣ်က့ၤတခါဝံၤလီၤဝံၤလီၤဝံၤလီၤ, တမ့ၢ်ဘၣ်နီၤ. အဝဲန့ၣ်တၢ်လၢခိၣ်ဖးန့ၣ်အိၣ်ဒံးနီၤ, ပှၤဒဲဘီနီၤ, အဒိပလဲၤ ပကတဲဘၣ်ပှၤဒဲဘီ မ့ၢ်ဂ့ၤ ပှၤစံၣ်ပြၢမ့ၢ်ဂ့ၤနီၤ, စီၤပီလူးဟ့ၣ်ဝဲလၢပှၤစံၣ်ပြၢမ့ၢ်ဂ့ၤနီၤ, ပကဃ့ဒၣ်န့ၣ် ပဘၣ်အိၣ်လၢပတၢ်တိာ်စ့ၢ်ကီးလီၤနီၤ. ပကမၤတၢ်တမံၤမံၤန့ၣ် ပဘၣ်အိၣ်ဒီးပဖီတၢၣ်နီၤ, ပကလဲၤတုၤလၢဖီတၢၣ်မး ဒီးပကန့ၢ်ဘၣ်ခိၣ်ဖးနီၤ. ပမ့ၢ်တလဲၤတုၤလၢဖီတၢၣ်ဘၣ်ဒီး ပတန့ၢ်ဘၣ်ခိၣ်ဖးဘၣ်နီၤ. အဃိန့ၣ် ပကတဲ လၢပမ့ၢ်န့ၢ်ဆူၣ်နီၤ, ပမ့ၢ်န့ၢ် တၢ်တခါခါလၢပဒိန့ၣ် ပနုာ်လီၤတၢ်ပြၢလီၤနီၤ, ပအဲၣ်ဒိးလၢပကန့ၢ်ဘၣ်ဆူၣ်ယဲမ့ၢ်ဧါ, ပနုာ်လီၤတၢ်ပြၢလံမ့ၢ်ဧါ, ပဒိန့ၣ် ပသးအါ တၢ်တခါန့ၣ်ဒ်ယမၤကန့ၢ်ကမန့ၢ်နီၤ, ဘၣ်ဆၣ် ပမ့ၢ်တန့ၢ်ခိၣ်ဖးန့ၣ် ဘၣ်သးပသးန့ၣ်မၤသးယလဲၣ်, တဘၣ်သ့ၣ်အါစ့ၢ်ဘျီပသးသမူဘၣ်နီၤ. တၢ်သးသမူဘၣ်ဒ်အိၣ်နာ်က့ ပသးခုလီၤဒီး ပမၤလၤကပီၤကစၢ်ယွၤ နာ်က့န့ၣ် ဒ်န့ၣ်အသိးလီၤနီၤ. ကစၢ်ယ့ၣ်ၡူးခရံာ်မၤန့ၢ်ပှၤ ဟ့ၣ်ပှၤ အဲၣ်ပှၤ ဟ့ၣ်ပှၤတၢ်အုၣ်က့ၤခီၣ်က့ၤလီၤနီၤ. ဝဲပန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤဒီး ပဘျၢထံဝံၤလီၤဒီး ပန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤဒီးဝံၤလီၤတမ့ၢ်ဘၣ်နီၤ. မ့မ့ၢ်တဲယဲဒီး ပဘျၢထံဝံၤလီၤ, ထိၣ်ဒ့ကံန့ၣ်ဒီး ဘျၢထံကိးမုၢ်နံၤဒဲး လုၢ်ထံကိးမုၢ်နံၤဒဲး န့ၣ်တၢ်က့ၤကီက့ၤအါန့ၢ်ပှၤန့ၣ်နီၤ, အဃိဒီးပဘၣ်ဆိကမိၣ်နီၤ, အန့ၣ်ပကဲထီၣ်ပှၤခရံာ်ဖိလံနီၤ, အဃိဒီးပမ့ၢ် ခရံာ်ပာ်လီၤန့ၢ်ပှၤနီၤ, ကစၢ်ယ့ၣ်ၡူးခရံာ်ပာ်လီၤန့ၢ်ပှၤဖီတၢၣ်န့ၣ် ပမ့ၢ်တလဲၤတုၤအီၤဒံးဘၣ်, ပတလဲၤတုၤအီၤဘၣ်န့ၣ်နီၤ, ပတဲလၢ တုၤလၢ အကတၢၢ်လီၤန့ၣ် ပသးန့ၣ် တမုာ်ဘၣ်, တၢ်တမုာ်ဘၣ်ဒီး ပဘၣ်သးမံယဲၢ်န့ၣ်လီၤ, ပမုာ်ဒီး ပမၤတန့ၢ်ဒီးနီၤ, အဃိန့ၣ် ဒ်န့ၣ်အသိးလီၤ ပလိာ်ကွဲဒၣ်က့ၤ ပမၤမ့ၢ်တန့ၢ်လီၤဒီး ပဘၣ်သးမံက့ၤယဲၢ်န့ၣ်လီၤ, အဃိန့ၣ် ပန့ၢ်ဘၣ်ဆူၣ်လီၤ, အဃိန့ၣ်နီၤ, တၢ်နီၤဖးတၢၢ်တဲဘၣ်ပှၤလၢ ပကလဲၤလၢတၢ်နီၤဖးတၢၢ်နီၤ, အဃိန့ၣ် တၢ်နီၤဖးတၢၢ် ပဘၣ်ပာ်တ့ၢ်ကွံာ် ပတၢ်ဝံတၢ်ယိာ်နီၤ, ပဘၣ်ပာ်တ့ၢ်ကွံာ်ပတၢ်ဝံတၢ်ယိာ်နီၤ, မ့ၢ်ကွၢ်ဖဲလံာ်မးသဲအဆၢဒိၣ် 11 နီၤ, အဆၢဖိ 28 န့ၣ် စံးဘၣ်ပှၤနီၤ, ပှၤလၢအဝံတၢ်ယိာ်တၢ်ဃဲၤလၢ ဃုကလဲၤသ့ဧၢနီၤ, ဟဲဆူယအိၣ်တက့ၢ် ဒီးယကဒိးအိၣ်ဘှံးသုလီၤနီၤ, ယတၢ်ဝံတၢ်ယိာ်နီၤ, လၢအဃၢ, ပတၢ်ဝံတၢ်ယိာ်လၢအဃၢနီၤ, ဘၣ်မနုၤကစၢ်ယ့ၣ်ၡူးခရံာ်န့ၣ် အဝဲတဲဝဲနီၤ, ပဘၣ်ပာ်လီၤက့ၤတၢ်ဝံတၢ်ယိာ်ခဲလၢာ်, အဝဲန့ၣ် ဝဲပအိၣ်ဒီးမနုၤလဲၣ်, တၢ်ပာ်ဒ့ပာ်ကမၣ်ပှၤဂၤ, တၢ်ထံၣ်ကမၣ်ပှၤဂၤ, တၢ်တဲအီၣ်ပှၤဂ့ၢ်, တၢ်သ့ၣ်တဖၣ်န့ၣ် ပဝဲဒၣ်အဘံဘူစှၤဃာ်လၢပတၢ်အိၣ်မူပူၤလီၤနီၤ. ပတဲဒၣ်မ့ၢ်ဘၣ်ဆဲးဘၣ်တၢ်လီၤဝံသးစူၤနီၤ, အဝဲတၢ်သ့ၣ်တဖၣ်န့ၣ် အိၣ်လၢပတၢ်အိၣ်မူပူၤလီၤနီၤ, အဃိန့ၣ် ပကလဲၤတုၤလၢဖီတၢၣ်နီၤ, အဃိန့ၣ် ပကတဲ ပကလဲၤတုၤလၢပဖီတၢၣ်န့ၣ် တမ့ၢ်လၢကစၢ်ယ့ၣ်ၡူးခရံာ်အဖီတၢၣ်ဘၣ်န့ၣ်, တၢ်သ့ၣ်တဖၣ်န့ၣ် မၤပျံၤပိာ်ဝဲလၢကျဲမး, ပကတုၤဝဲဆူကစၢ်ယ့ၣ်ၡူးခရံာ်ခီၣ်ထံးန့ၣ်လီၤ. အဃိန့ၣ် ကစၢ်ယ့ၣ်ၡူးခရံာ်မ့ၢ်ပာ်လီၤက့ၤပတၢ်ဝံတၢ်ယိာ်ဝဲန့ၣ်, အဃိန့ၣ် ပပာ်လီၤက့ၤဧါ, ပကသမံသမိးလီၤက့ၤပသးပတၢ်အိၣ်မူနီၤ, စ့ဘျီန့ၣ် ပလဲၤလီၤ ပပာ်လီၤသးလၢပကအိၣ်မူ ပကမၤဂ့ၤ ပကကျဲးစၢးအဂ့ၤကတၢၢ်လီၤ, ယကကျဲးစၢးအဂ့ၤကတၢၢ်လီၤ. လၢခံတနံၤလီၤဒုးန့ၣ် ပမၤကမၣ်တၢ်အိၣ်လံနီၤ, ပတသ့ၣ်ညါဘၣ်. နာ်က့န့ၣ် ပတဲကမၣ်တၢ်အိၣ်လံ, ပအီၣ်ကမၣ်တၢ်အိၣ်လံ, ပဆိကမိၣ်ကမၣ်တၢ်လံ, ပထံၣ်ကမၣ်တၢ်အိၣ်လံ. အဃိန့ၣ် ဘၣ်က့ၤစးလၢအသးဒီး အိၣ်န့ၣ် ဘၣ်သ့ၣ်သ့ၣ်လၢပတၢ်အိၣ်မူပူၤကအိၣ်နီၤ. အဃိန့ၣ် ကစၢ်ယ့ၣ်ၡူးခရံာ်ပာ်လီၤကွံာ်တၢ်သ့ၣ်တဖၣ်န့ၣ်ခဲလၢာ်နီၤ. ယဖးဘၣ်တံနိသဝီတၢ်နီၤ, အကွဲးလံာ်အိၣ်တဘ့ၣ်နီၤ, ဘၣ်ဃးလံာ်စီဆှံတဆၢလီၤ, ပှၤလၢဝံတၢ်ယိာ်တၢ်ဃဲၤခဲလၢာ်, အဝဲတဲဒၣ် လံာ်စီဆှံတဆၢန့ၣ် အသီခါန့ၣ် သးတသ့ၣ်ညါဘၣ်နီၤ, အဝဲတဲဒၣ် ဒီးသးတပလၢၢ်ဘၣ်ယိၣ်ဘၣ် နာ်က့ ပှၤဖးအီၤကိးမုၢ်နံၤဒဲးလီၤ. အဝဲတဲဒၣ်သးတပလၢၢ်ဘၣ်လၢသးတၢ်အိၣ်မူဘၣ်နီၤ. အဝဲတဲဒၣ်ဘၣ်တနံၤသးက့ၤဟးလၢသးသဝီလီၤဒုးန့ၣ် သးထံၣ် ပှၤဖိသၣ်လိာ်ကွဲမးနီၤ, အဝဲဒ်သိး ပှၤလူၤဖီၣ်လိာ်သးမး, ပှၤလူၤ ယဖီၣ်မ့ၢ်ဘၣ်နီၤ နဘၣ်လူၤပှၤညီ, နဖီၣ်, ပှၤဖီၣ်နၤမ့ၢ်ဘၣ်ဒီး နဘၣ်လူၤက့ၤပှၤသီတဂၤ, အဝဲတဲလၢအကျါန့ၣ် တၢ်ပိာ်မုၣ်တဂၤန့ၣ်, တၢ်ပိာ်မုၣ်တဂၤန့ၣ် အဝဲပုၢ်ဂၤလၢအပုၢ်တဂၤ, အဝဲပုၢ်ဂၤလၢအပုၢ်တဂၤလီၤဒီး, အဝဲပုၢ်ဂၤလၢအပုၢ်ဒီးအဃၢဝဲန့ၣ် ဒီးပှၤစံၣ်တဂၤလီၤဒီး ပှၤလူၤဖီၣ်ဒီးကျ့ဝဲမးမးန့ၣ်, အဝဲဘၣ်ပာ်လီၤမ့ၢ်ဘၣ် အဝဲဘၣ်လူၤဖီၣ်ဝဲပှၤမးမးန့ၣ် ပှၤလူၤဖီၣ်ကျ့မးမးန့ၣ်, အဝဲဝံဃာ်အပုၢ်န့ၣ်, ဖါတံၢ်တဲအီၤ, ဖါတံၢ်ထံၣ်အီၤလီၤ, အဝဲတဲဖိဒိၣ်မုၣ်, ပာ်လီၤနပုၢ်မး, နမ့ၢ်ပာ်လီၤနပုၢ်န့ၣ် အဝဲတဲဒၣ်နစံၣ်န့ၣ် အဝဲတဲဒၣ် ပှၤလူၤနၤတချုးဘၣ်မး, အဝဲတဲဝဲဒၣ်မး, အဝဲတဲတံၤတမ့ၢ်ဘၣ် ယပုၢ်န့ၣ် အဝဲနီၢ်ဆံးမး, အဝဲခဲကနံၣ်န့ၣ် ယမ့ၢ်ဟးစံၣ်န့ၣ် အဝဲသ့ၣ်မ့ၢ်ဟးလိာ်ကွဲဘၣ်ကယီဘၣ်အီၤ, လီၤဒီး ပကတဲလဲၣ် အဝဲလိာ်ကွဲလၢကပံာ်မနုၤကဘၣ်အၢ, လီၤဒီးအဝဲတခါန့ၣ်မးနီၤ, အဝဲလၢခံ အဝဲတဲဒၣ်လံာ်စီဆှံတဆၢ အဝဲဒုးသ့ၣ်နီၣ်ထီၣ်က့ၤအီၤမးနီၤ, တဲအီၤ ကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်န့ၣ် အဟံးထီၣ်က့ၤပတၢ်ဒဲးတူၢ်ဒဲးဘးနီၤ, အဝဲဟံးက့ၤ, ပကတဲလဲၣ်, အဝဲတူၢ်သံသး, အဝဲတူၢ်ဆါသး, အဝဲ ပကတဲလဲၣ်, အဝဲတူၢ်တၢ်သ့ၣ်တဖၣ်န့ၣ်လၢပဂီၢ်န့ၣ်နီၤ, ဒ်သိးဒီးပသုတအိၣ်လၢၤလၢ တၢ်ဒဲးဘးအပူၤလၢၤတဂ့ၤ, ဒ်သိးပသုတဘၣ်အၢလၢတၢ်ဒဲးဘးတဂ့ၤ, ဒ်သိးပသုတမၤလၢၤ လီၤမၢ်လၢတၢ်ဒဲးဘးအပူၤတဂ့ၤန့ၣ်, အဝဲသ့ၣ်နီၣ်ထီၣ်က့ၤမး, လံာ်စီဆှံတဆၢန့ၣ် ဒုးသ့ၣ်နီၣ်ထီၣ်က့ၤဝဲ, အဃိန့ၣ် ကစၢ်ယွၤန့ၣ် ကစၢ်ယ့ၣ်ၡူးခရံာ်န့ၣ် အဟံးထီၣ်က့ၤပတၢ်ဒဲးဘး ပတၢ်သရၣ်မၤကၣ်ခဲလၢာ်လီၤ, အတအဲၣ်ဒိးပာ်လီၤဝဲဘၣ်, အအဲၣ်ဒိးလၢပကပာ်လီၤ ပတၢ်ဒဲးဘး လၢပမၤကမၣ် လၢမုၣ်ကီၤလံၢ်သ့ၣ်တဖၣ်ထၢနုာ်န့ၢ်ပှၤ, လၢတၢ်ပာ်ဒ့ၣ်ပာ်ကမၣ်ပှၤဂၤ, တၢ်ထံၣ်ကမၣ်ပှၤဂၤ, တၢ်ဝဲဒၣ်တၢ်အီၣ်ကဘျံးကဘျၣ် တၢ်မၤသံပှၤညီ တၢ်သ့ၣ်တဖၣ်န့ၣ်နီၤ, အဝဲကစၢ်ယွၤ မၢပပာ်လီၤက့ၤတၢ်သ့ၣ်တဖၣ်န့ၣ်နီၤ, လဲၤဃီၤဆူအအိၣ်နီၤ, ပတၢ်ဝံတၢ်ယိာ်န့ၣ် ပတၢ်သ့ၣ်တဖၣ်န့ၣ် အဃၢလၢတၢ်သ့ၣ်တဖၣ်န့ၣ်လီၤ, ပဟဲထီၣ်လၢသရိာ်ပူၤန့ၣ် ဘၣ်သ့ၣ်သ့ၣ်ဘၣ်ကပာ်ဃုာ်န့ၣ်နီၤ, ကအိၣ်ဒံးနီၤ, အဃိဒၣ်န့ၣ် ပကဘၣ်ပာ်က့ၤနီၤ, အဃိဒၣ်န့ၣ် ပကတဲ ပကတုၤဃီၤဆူပဖီတၢၣ်န့ၣ် ကစၢ်ယ့ၣ်ၡူးခရံာ် ပကဘၣ်ပာ်ကွံာ်တၢ်သ့ၣ်တဖၣ်န့ၣ်, ပာ်ဒီးတုၤပကမၤနၢၤတၢ်တပီၢ်တၢၢ်လီၤနီၤ, အဒၣ်န့ၣ် ပပာ်လီၤက့ၤဧါတက့ၤဧါန့ၣ် အိၣ်ဒီးပကစၢ်အဂီၢ်လီၤနီၤ, ပကစၢ်ဆိကမိၣ်က့ၤနီၤ, အဝဲန့ၣ် ကစၢ်ယ့ၣ်ၡူးခရံာ်လၢ ပာ်လီၤက့ၤတၢ်သ့ၣ်တဖၣ်န့ၣ် မၤလိန့ၢ်က့ၤတၢ်လၢအဝဲ, အဃိန့ၣ် တၢ်နီၤဖးတဲဘၣ်လၢ ပကဘၣ်ပာ်ကွံာ်ပတၢ်ဝံတၢ်ယိာ်လၢအဃၢတဖၣ်န့ၣ်, တၢ်ဝံတၢ် တၢ်ဃၢၤကတၢၢ်လီၤလၢသူၣ်လၢသးနီၤ, ဘၣ်ဃးလၢသူၣ်လၢသးန့ၣ် တၢ်ဃၢၤကတၢၢ်န့ၣ် တၢ်သ့ၣ်တဖၣ်လီၤ. ဒ်သိးပတဲကလီၤ, တၢ်ဘၣ်ဒ့ၣ်ပှၤကမၣ်ပှၤဂၤ, တၢ်ထံၣ်ကမၣ်တၢ်တဲအီၣ်ပှၤဂ့ၤ, တၢ်သူၣ်လၢသးဟ့, တၢ်ဂ့ၢ်ဆိးက့, တၢ်သ့ၣ်တဖၣ်န့ၣ်နီၤ, မုၣ်ကီၤလံၢ်န့ၣ် ကိးမုၢ်နံၤဒဲးန့ၣ် အဝဲဘၣ်မၤတၢ်ခါန့ၣ်လီၤနီၤ, အဝဲမၤအတၢ်မၤန့ၣ် တၢ်တခါအ mission နီၤ, ပမ့ၢ်တဲလၢမုၣ်ကီၤလံၢ်အ mission န့ၣ် တၢ်ဝဲန့ၣ်လီၤ, ကဘၣ်ထၢနုာ်လၢပှၤစူၢ်က့ၤနာ်က့ၤတၢ်ဖိအခိၣ်နူာ်ပူၤန့ၣ် အဝဲမၤဝဲနီၤ, အဝဲဒၢနုာ်ဝဲ တနံၤဘၣ်တနံၤန့ၣ် တၢ်တနံၤညါမ့ၢ်တန့ၢ်ဧါန့ၣ် အဝဲမၤလၢခဲကိာ်တနၣ်ရံၣ်, တၢ်တနၣ်ရံၣ်မ့ၢ်တန့ၢ် အဝဲမၤလၢခဲကိာ်တနၣ်ရံၣ်, အဝဲန့ၣ် အကျဲန့ၣ်တၢ်သ့ၣ်တဖၣ်န့ၣ်လီၤနီၤ, အဝဲအတၢ်သးခုကစီၣ်အကျဲန့ၣ် တၢ်သ့ၣ်တဖၣ်နီၤ, ဒ်သိးဒီး ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပသုတတုၤဒီးလၢ ကစၢ်ယ့ၣ်ၡူးခရံာ်အဂီၢ်ထံလၢၤတဂ့ၤ, ပသုတတုၤလၢ ကစၢ်ယ့ၣ်ၡူးခရံာ်ပာ်န့ၢ်ပှၤဖီတၢၣ်တဂ့ၤ, ပသုတထံၣ်လၢၤဖီတၢၣ်တဂ့ၤ, မုၣ်ကီၤလံၢ်န့ၣ် အ mission န့ၣ် အဝဲသ့ၣ်မၤဝဲတၢ်, အဝဲမၤဝဲတၢ်တဖၣ်န့ၣ်နီၤ, အဝဲဒၣ်န့ၣ် ပမ့ၢ်ကွၢ်မုၢ်မဆါတနံၤညါအံၤနီၤ, ဖိပလံၤသ့ၣ်တဖၣ်န့ၣ် ဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, ပကတုၤအီၤလၢကစၢ်ယွၤအဂီၢ်ထံးန့ၣ် ပန့ၣ် ကီဒိၣ်မးနီၤ, ပှၤဟ့ၣ်ဝဲလၢ ပဒိးန့ၢ်ဝဲလၢ phone တဖျၢၣ် က့ဖျၢၣ်တဖျၢၣ် ပပၢၤဒီနံၤနီၤ, ပကွၢ်ဒီနံၤနီၤ, ကျဲလၢပကမၤ, လၢပကမၤဂ့ၤထီၣ်က့ၤ ပတၢ်အိၣ်မူလၢပကရ့လိာ်သးက့ၤဒီးကစၢ်ယွၤ, ပကသုးဘူးအီၤကစၢ်ယွၤဆူန့ၣ် တၢ်ထုးဃၢၤပှၤဒိၣ်မးလၢတၢ်သ့ၣ်တဖၣ်န့ၣ်လီၤ. အဃိန့ၣ် လၢကျဲအါမး, လၢကျဲအါဘိ, လၢပတနၢ်ပၢၢ်အီၤ ပတထံၣ်တုၤဘၣ်, လၢပနီၢ်သးကဒုးအီၤလၢကစၢ်ယွၤအအိၣ်န့ၣ်, အဃိန့ၣ် တၢ်သ့ၣ်တဖၣ်န့ၣ် ပမ့ၢ်တပာ်ကွံာ်, ပမ့ၢ်တ အိၣ်ဒၣ် ပမ့ၢ်တဆိကမိၣ်လၢအဂ့ၢ်လီၤတံၢ်လီၤဆဲးဘၣ်န့ၣ် တမ့ၢ်တၢ်နီတမံၤဘၣ်, ပဆိကမိၣ်တၢ်သ့ၣ်တဖၣ်န့ၣ် တမ့ၢ်နီတမံၤဘၣ်နီၤ. ဘၣ်ဆၣ်ပမ့ၢ်ဆိကမိၣ်အထံထံ လၢသူၣ်လၢဂ့ၢ်သးကျိၤန့ၣ်နီၤ ပကတုၤဆူကစၢ်ယွၤအဂီၢ်ထံးန့ၣ် တၢ်သ့ၣ်တဖၣ်န့ၣ် ထုးထီၣ်ဃံၢ်ပှၤလၢကျဲအပူၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးဝဲလၢပကပာ်လီၤကွံာ်တၢ်သ့ၣ်တဖၣ်န့ၣ်နီၤ. တၢ်နီၤဖးခံတဲဘၣ် ပာ်ကွံာ်တၢ်သူၣ်လီသးကွံနီၤ, ပာ်ကွံာ်တၢ်သူၣ်လီသးကွံ. ဖဲမးသဲအဆၢဒိၣ် 6 နီၤ အဆၢဖိ 19, 21 တဲဘၣ်စံးဘၣ်ပှၤနီၤ ပကဘၣ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်နီၤ လၢမူခိၣ်နီၤ, ပတဘၣ်ပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဘၣ်နီၤ. ပမ့ၢ်ကွၢ်နီၤ မုၢ်မဆါတနံၤ ပှၤလၢအစ့အိၣ်နီၤ အါန့ၢ်ပှၤလၢ million ကစၢ်ကၠိန့ၣ်နီၤ ဖဲအပူၤကွံာ် ဖဲအပူၤကွံာ် ဖဲအပူၤကွံာ်တလါ ပှၤလဲၤကွံာ်တၢ် million billion နီၤ ကစၢ်ကၠိန့ၣ်နီၤ လဲၤဃုဝဲန့ၣ် ထဲတနံၣ်အကဘီမ့ၢ်ဧါ, အသုသ့ၣ်ညါတၢ်နီၤ, အသုသ့ၣ်ညါလၢမူကပိာ်ဒီးကစၢ်ယွၤတ့တၢ်, မ့ၢ်န့ၣ် အပှၤအစ့ အစ့တဖၣ်န့ၣ် သူဝဲနီၤ လၢကျဲအါဘိနီၤ မၤလၢာ်စ့ လၢကျဲအါဘိဒ်သိး ကထံၣ်သ့ၣ်ညါတၢ်အသီအသီနီၤ, ကစၢ်ယွၤတ့တၢ်အသီနီၤ, ဘၣ်မနုၤလဲၣ် ကစၢ်ယွၤတ့တၢ်လၢအစိကမီၤ ပတသ့ၣ်ညါဘၣ်, မူကပိာ်လိၤသ့ၣ်တဖၣ်န့ၣ် ကစၢ်ယွၤတ့ဒ်လဲၣ် ပတသ့ၣ်ညါဘၣ်, နာ်က့န့ၣ် ကစၢ်ယွၤတ့လၢအစိကမီၤ, ကစၢ်ယွၤတ့လၢကလုၢ်သဘီ, တၢ်အသီသီသ့ၣ်တဖၣ်န့ၣ် ဟဲအိၣ်မးမးလီၤ ပတသ့ၣ်ညါဘၣ်, ပနၢ်ပၢၢ်တသ့ဘၣ်. အဃိသတးန့ၣ် ပဝဲဒၣ် ပှၤလၢအလဲၤတုၤသ့ၣ်တဖၣ်နီၤ ပှၤလၢအလဲၤထံၣ်သ့ၣ်ညါအါကထံၣ်ဘၣ်ဝဲနီၤ, တၢ်အမျိုးမျိုးလီၤနီၤ, အဒိတၢ်တနံၤ တၢ်တနံၤညါအံၤဝံၤ ဒီးလၢသီတနံၤန့ၣ် အဝဲကထံၣ်ဝဲအသီအသီအိၣ်ဒီး ဒ်သိးပကကွၢ်အဘူးကတၢၢ်လၢပထံၣ်ဒုးကွၢ်ဖျါနီၤ, ပတဲဒၣ် iPhone မ့ၢ်ဧါ, iPhone လီၤတထီၣ်က့ၤ 1 2 3 4 5 တုၤလၢ 10 15 န့ၣ်က့ၤ ဘၣ်မနုၤလဲၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကစၢ်ယွၤတ့ပဝဲနၤယၤဒ်သိးပှၤဟီၣ်ခိၣ်ဖိဒ်သိးအက့ၢ်အဂီၤမ့ၢ်ဧါ, ကစၢ်ယွၤတဲဝဲလၢလၢထံလၢသီခါန့ၣ် ပကစၢ်ယွၤမၤထီၣ် ကစၢ်ယွၤဟ့ၣ်ပှၤတၢ်မူ ကစၢ်ယွၤဒၢနုာ်လီၤတၢ်ကူၣ်သ့နီၤ, အဃိန့ၣ် ပှၤဟီၣ်ခိၣ်ဖိန့ၣ် အသးန့ၣ် လီၤဂာ်ဒီးကစၢ်ယွၤလီၤ. အဃိန့ၣ် အဂုာ်ကျဲးစၢးတ့ထီၣ်တၢ်လၢအသီမးအသီလီၤ, အသီမးအသီလီၤနီၤ, တၢ်မ့ၢ်အတဂ့ၤအီၤတမ့ၢ်ဘၣ်အသီန့ၣ်အဂ့ၤနီၤ, နာ်က့န့ၣ် ပတဘၣ်သးပ့ၤနီၣ်က့ၤကစၢ်ယွၤဘၣ်. အဃိန့ၣ် ပှၤလၢအကျိၣ်စ့အိၣ်တဖၣ်န့ၣ် ပတဲလၢ တဘျီဃီန့ၣ် အသးပ့ၤနီၣ်က့ၤကစၢ်ယွၤနီၤ, အဃိန့ၣ်မၤလီၤမၢ်က့ၤကစၢ်ယွၤ, ကစၢ်ယွၤတ့တၢ်န့ၣ် ပတဲ ကလံၤလၢအဘူးကတၢၢ်ဖဲပကသါနီၤ, ပဆိကမိၣ်ကလံၤတခါန့ၣ် ယိယိဖိလီၤနီၤ, ကလံၤဆူၣ်မး ပတသ့ၣ်ညါဘၣ်နီၤ, ပမ့ၢ်လဲၤလၢကါန့ၣ် အကလံၤတိၢ်ဝဲဟူဟူန့ၣ် ပသ့ၣ်ညါ ဒ်လဲၣ်သိးလီၤ လၢထံကျါန့ၣ် ပအီလုၢ်ထံ ပဆိကမိၣ်ထံန့ၣ်ယိယိလီၤနီၤ, လၢထံကၠီပူၤန့ၣ် ထံအတၢ်ဆီၣ်သနံးသ့ၣ်တဖၣ်န့ၣ် ဒိၣ်မးနီၤ, ပတသ့ၣ်ညါဘၣ်. နာ်က့န့ၣ် ကစၢ်ယွၤပာ်လီၤဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်မူသ့ ဝဲဒၣ် ကစၢ်ယွၤပာ်လီၤတၢ်ဖိ ကစၢ်ယွၤပာ်လီၤတၢ်ဖိဃါမ့ၢ်ဂ့ၤ တၢ်အိၣ်လၢထံကျါသ့ၣ်တဖၣ်န့ၣ် သးသမူသ့ၣ်တဖၣ်န့ၣ် အဝဲဝဲဒၣ်အိၣ်မူသ့လဲၤသ့က့ၤသ့ဒၣ် ပဝဲဖိလၢခိလဲၤလီၤလီၤဒ်န့ၣ် မ့ၢ်န့ၣ် ပတၢ်ပာ်ဒိၣ်ကစၢ်ယွၤမ့ၢ်တအိၣ်ဘၣ်, ပတၢ်နာ်န့ၢ်ကစၢ်ယွၤမ့ၢ်တအိၣ်ဘၣ် တၢ်သ့ၣ်တဖၣ်န့ၣ် ကစၢ်ယွၤမၤဟးဂီၤပှၤသ့နီၤ, အဃိသတးန့ၣ် ပဝဲဒၣ် ကလံၤဒၣ်လဲာ်န့ၣ် တပျၢ်မဲာ်တီၢ်ပူၤ ပကသါ ပတၢ်သးမ့ၢ်ဟးတၢ်န့ၣ်ဝံၤလံနီၤ, အဃိသတးန့ၣ် ပဝဲဒၣ် ယိယိဖိနာ်က့န့ၣ် ကစၢ်ယွၤပာ်ဝဲလၢအလီၢ်အလီၢ်နီၤ, အဃိန့ၣ် ပတဘၣ်မၤကမၣ်ကစၢ်ယွၤဘၣ်. အဃိန့ၣ် ကစၢ်ယွၤအဲၣ်ဒိးလၢပကပာ်ဒိၣ် ပကပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်နီၤ. အဃိန့ၣ် ပကတဲအါစုအါဘျီနီၤ ပဟ့ၣ်ပစုလၢဟီၣ်ခိၣ်မ့ၢ်ဂ့ၤ, ပဟ့ၣ်ပတၢ်ဖံးတၢ်မၤ ပဂုာ်ကျဲးစၢးအါလၢဟီၣ်ခိၣ်တၢ်ဖံးတၢ်မၤလီၤ. ဒ်သိးဒီးပကန့ၢ်ဘၣ်တၢ်ဘူးလဲ ဒ်သိးပကန့ၢ်ဘၣ်မနုၤလဲၣ်နီၤ. ဘၣ်ဆၣ်ကစၢ်ယွၤဟ့ၣ်ပှၤတၢ်ဘူးလဲအါန့ၢ်န့ၣ် အဃိန့ၣ် ပတၢ်ဒဲးဘး တၢ်ဒဲးဘးအဘူးလဲန့ၣ် မ့ၢ်တၢ်သံနီၤ. ပမ့ၢ်ကွၢ်လံာ်သးဝံၣ်တဲဝဲဘၣ်နီၤ, ပဟ့ၣ်ဆၢက့ၤကစၢ်ယွၤစ့ၢ်ကီးလဲၣ်, ပဟ့ၣ်ဆၢက့ၤ ကစၢ်ယွၤတူၢ်တၢ်ခဲလၢာ်န့ၣ် ဟ့ၣ်က့ၤပှၤမနုၤလဲၣ်, လံာ်သးဝံၣ်တဲဘၣ်ပှၤနီၤ, ဒီးပဟ့ၣ်ဆၢက့ၤကစၢ်ယွၤဒ်လဲၣ်နီၤ. အဃိန့ၣ်ဒ်သိးဒီး တနံၤညါအံၤနီၤ ပတၢ်ဂ့ၢ်မိၢ်ပှၢ်တဲဘၣ်ပှၤလၢ ဒ်သိးဒီး ပကတုၤလၢ ကစၢ်ယွၤအပာ်လီၤန့ၢ်ပှၤနီၤ. အဃိန့ၣ် ဖီတၢၣ်န့ၣ် ပကဘၣ်လဲၤတုၤတုၤလၢအတုၤလီၤနီၤ. စံးတၢ်န့ၣ် တုၤလၢပသံနာ်က့န့ၣ် အထံအလီၢ်ယိၤလီၤ ယဆိကမိၣ် ကစၢ်ယွၤပာ်လီၤဖီတၢၣ်လီၤ. ပှၤပလဲၤတတုၤဘၣ်မ့ၢ် ကစၢ်ယွၤပာ်လီၤန့ၢ်ပှၤမးနီၤ, ကစၢ်ယွၤပာ်လီၤန့ၢ်ပှၤပမၤအံၤ ပကထံၣ်ဘၣ်နီၤ ပမိၢ်ပပၢ် သရၣ်သမါလၢသုးက့သးပှၢ်န့ၣ် အမၤကစၢ်ယွၤတၢ်မၤတုၤလၢအသးသမူတၢ်စုဒီး အဝဲပဆိကမိၣ်လၢ ပဆိကမိၣ်က့ၤနီၤ ဖဲလၢအဝဲသ့ၣ်လဲၤပူၤကွံာ်ဆၢကတီၢ်ဒီး ကစၢ်ယွၤ အဝဲသ့ၣ်မၤကစၢ်ယွၤတၢ်ဖံးတၢ်မၤန့ၣ်လၢပှဲၤလံနီၤ, ကတဲလဲၣ် တုၤဒၣ်လဲာ်လၢကစၢ်ယွၤကိးက့ၤအီၤလံနီၤ. အဃိန့ၣ် အါစုအါဘျီနီၤ ပဝဲပှၤစူၢ်က့ၤနာ်က့ၤတၢ်ဖိ ပဟဲနီၤ ပဟဲလၢသရိာ်မ့ၢ်ဂ့ၤ ပဟဲနီၤ ပက့ၤထီၣ် ပယိၣ်ဒီးယဆိကမိၣ်နီၤ တဘျီတခီၣ်အါစုအါဘျီ ပဟဲလၢသရိာ်ပူၤဒၣ်လဲာ်န့ၣ် ပတၢ်ဆိကမိၣ်လၢတၢ်ချၢနီၤ, ပဟဲလၢသရိာ်ပူၤဒၣ်လဲာ်န့ၣ် ပတၢ်ကိၢ်တၢ်ဂီၤအိၣ်ဒံး, ပဟဲလၢသရိာ်ပူၤဒၣ်လဲာ်န့ၣ် ပတဲလဲၣ် ပတၢ်ဘၣ်ယိၣ်ဘၣ်ဘှီအိၣ်ဒံးနီၤ. အဃိန့ၣ် ပကဘၣ်ပာ်တ့ၢ်ကွံာ်တၢ်သ့ၣ်တဖၣ်န့ၣ်နီၤ ပကဘၣ်ဃုဃီၤဆူ ပတဲလဲၣ် တၢ်လၢ စီၤပီလူး ဒ်သိးစီၤပီလူး ပဘၣ်ဃ့ၢ်သတြီၤ ဆိကမိၣ်နီၤ. အဃိန့ၣ် ပမ့ၢ်ကွၢ်နီၤ မုၢ်ဆါတနံၤညါန့ၣ် ပကတဲလဲၣ် တၢ်သ့ၣ်တဖၣ်န့ၣ် လဲၤသတြီၤမးနီၤ. ပမ့ၢ်ကွၢ် ပှၤလၢဒုးအိၣ်ထီၣ်တၢ်သ့ၣ်တဖၣ်န့ၣ် လဲၤသတြီၤလီၤ မၤသတြီၤလီၤနီၤ. အဃိန့ၣ် အဒိန့ၣ် ပှၤလၢမၤန့ၢ်ဂ့ၤန့ၢ်ဘၣ်န့ၣ် အဝဲသ့ၣ်ကဘၣ်မၤဂ့ၤထီၣ်န့ၢ်အီၤန့ၣ် ပမ့ၢ်ကွၢ် phone တကလုာ်န့ၣ် ပှၤမၤဂ့ၤထီၣ်ဂ့ၤထီၣ်ဂ့ၤထီၣ်နီၤ. ပကတဲအပတီၢ်ထီထီၣ်လံနီၤ. ဒီး phone လၢ company လၢအခါခဲဒၣ် ထူၣ်သတြီၤဝဲနီၤ ပာ်ပြၢလိာ်သးနီၤ ဒ်သိးဒီး ယတၢ်ဖိတၢ်လံၤကဂ့ၤ နတၢ်ဖိတၢ်လံၤကဂ့ၤ ဒ်သိးလၢသူၣ်လၢသးနာ်က့န့ၣ် ပဘၣ်ထူၣ်သတြီၤပသးနီၤ. အဒိန့ၣ် ပှၤတဂၤမၤန့ၣ် အပှၤတဂၤန့ၣ်မၤလံ တလိၣ်ပမၤလၢၤဘၣ် တမ့ၢ်ဘၣ်နီၤ. ပသူၣ်စၢ်သးဘီၣ်သ့ၣ်တဖၣ်န့ၣ် မုၢ်ဆါတနံၤ ပလိၣ်တကွၢ်တၢ်လီၤ. အပှၤတဂၤန့ၣ်မၤလံ အပှၤတဂၤန့ၣ်မၤလံ ပပာ်လူၤကွၢ်လီၤဒီး ပတအဲၣ်ဒိးမၤလၢၤဘၣ်. ပတအဲၣ်ဒိး ပတဲဒၣ် ပှၤတဂၤန့ၣ်သးဝံၣ် စံးတၢ်ပတြၢၤတၢ်လံနီၤ. ပှၤသးဝံၣ်တၢ်အိၣ်လံ ပတလိၣ်ပဟဲလၢၤဘၣ် ကဲန့ၣ်တမ့ၢ်ဘၣ်နီၤ. အဃိန့ၣ် ပသးဝံၣ်တၢ်န့ၣ် တမ့ၢ်ပသးဝံၣ်တၢ်နီၤ ပတဲလၢပစံးထီၣ်ပတြၢၤတၢ် ပဟဲန့ၣ် ပဘၣ်စံးထီၣ်ပတြၢၤတၢ်. အဃိန့ၣ် ပှၤမၤဂ့ၤန့ၢ်ပှၤန့ၣ် ပဘၣ်မၤဂ့ၤစ့ၢ်ကီးနီၤ. တမ့ၢ်လၢပပြၢလိာ်သးလၢ ယကလုၢ်မုာ်ဃိ နကလုၢ်မုာ်ဃိတမ့ၢ်ဘၣ်နီၤ. ပမၤပြၢထူၣ်သတြီၤသးလီၤ ဒ်သိးဒီး ကစၢ်ယွၤလၤကပီၤကအိၣ်ဖျါနီၤ. အဃိန့ၣ် စီၤပီလူးပာ်ဖျါလၢ ပဃ့ၢ်တၢ်နီၤ အဝဲထံၣ်တၢ်နာ်က့န့ၣ် အဝဲမၤဝဲအဂ့ၤကတၢၢ်လံနီၤ. ပမ့ၢ်ကွၢ်လၢပှၤကညီအမဲာ်သၣ်န့ၣ် အဝဲမၤဝဲအဂ့ၤကတၢၢ်လံ နာ်က့န့ၣ် ကစၢ်ယွၤပာ်လီၤန့ၢ်အတၢ်န့ၣ် အဝဲသ့ၣ်ညါဝဲဒီး အဝဲကလဲၤတုၤလၢအတုၤလီၤမးနီၤ. အဝဲအဲၣ်ဒိးလၢကဒိးန့ၢ်ဘၣ်ခိၣ်ဖးနီၤ. အဝဲကမၤတုၤလၢအကဒိးန့ၢ်ဘၣ်ခိၣ်ဖးနီၤ. အဝဲဂုာ်ကျဲးစၢးဝဲနီၤ. အဃိသတးန့ၣ် ပကတဲလၢ ဖဲပအိၣ်မူဒံးဆၢကတီၢ်နၤယၤနီၤ ပကဘၣ်ဂဲၤလိာ်သပှၢ်ပှၢ် ဒ်သိးဒီးပကဒိးန့ၢ်နီၤ တၢ်စံးထီၣ်ပတြၢၤလၢကစၢ်ယွၤနီၤ. ပကတဲ ပကဒိးန့ၢ်တၢ်စံးထီၣ်ပတြၢၤလၢကစၢ်ယွၤ ပကဒိးန့ၢ်က့ၤ ပကတဲလၢ တၢ်သူၣ်မံသးမုာ်နီၤ. အဒိန့ၣ် ယမၤဂ့ၤကတၢၢ်လံနီၤ. ပှၤလၢအမၤတၢ် ပမၤတၢ်အိၣ်ဖှိၣ်ပူၤ ပသ့ၣ်ညါလီၤ. တဘျီတခီၣ်န့ၣ် ပတၢ်ဆိကမိၣ်န့ၣ်ကနုာ်လီၤအါမံၤနီၤ လၢယမၤအဃိ ပဘၣ်ကဖၢလၢသးအဃိ ဘၣ်ဆၣ်န့ၣ် လၢနမၤတၢ်ဖံးတၢ်အဃိန့ၣ် နဒိးန့ၢ်ဘၣ်တၢ်သးမံလၢကစၢ်ယွၤအိၣ်လံဧါနီၤ. ပကဆိကမိၣ် ယမၤကစၢ်ယွၤတၢ်မၤ ယဟ့ၣ်လီၤယသး ယဂုာ်ကျဲးစၢး အဒိန့ၣ် ဒ်သိးပှၤကထံၣ်ယၤလီၤ. မ့ၢ်ဒ်သိးယမၤဂ့ၤတၢ်န့ၣ် ပှၤကထံၣ်ယၤလီၤ ပှၤကသ့ၣ်ညါယၤလီၤ. တမ့ၢ်ဘၣ်နီၤ. အဃိန့ၣ် ပမၤတၢ်န့ၣ် ပဒိးန့ၢ်တၢ်သးမံလၢကစၢ်ယွၤလံဧါနီၤ. ပကဘၣ်ပလၢၢ်ဘၣ်ကဲန့ၣ်လီၤနီၤ. အဒိယဂုာ်ကျဲးစၢးမၤဂ့ၤကတၢၢ်လီၤနီၤ. မ့ၢ်ယဒိးန့ၢ်ဘၣ်တၢ်သးမံလၢကစၢ်ယွၤလံဧါနီၤ. အဃိန့ၣ် ပဝဲနၤယၤဒီပုၢ်ဝဲၢ်နီၤ ပမၤကစၢ်ယွၤတၢ်န့ၣ် တမ့ၢ်လၢပလၢပှဲၤပှဲၤအဃိပမၤဘၣ်, ပမၤအီၤနာ်က့န့ၣ် ဒ်သိးပှၤကထံၣ်ဘၣ်အဃိန့ၣ် ပမၤတမ့ၢ်ဘၣ်. မ်သုတမ့ၢ်ဒ်န့ၣ်တဂ့ၤ. ဒ်သိးဒီးပမၤန့ၣ် ဒ်သိးကစၢ်ယွၤကလၤကပီၤကအိၣ်ဖျါ, ဒီးပမၤန့ၣ် ဒ်သိးဒီးပနီၢ်ကစၢ်ဒၣ်ဝဲန့ၣ် ပကဒိးန့ၢ်ဘၣ်တၢ်သးမံလၢကစၢ်ယွၤ ပှၤလၢအမၤတၢ်ဒီးပှၤလၢအဒိးပလၢၢ်ဘၣ်န့ၣ် ယတဲတၢ်သ့ၣ်တဖၣ်ဒီးအသ့ၣ်ကနၢ်ပၢၢ်ဝဲလီၤနီၤ. အဃိန့ၣ် ပှၤလၢတပလၢၢ်ဘၣ်ဒံးဘၣ်ဒီးကအိၣ်, ပှၤလၢအပလၢၢ်ဘၣ်လံဒီးကအိၣ်လီၤ. တၢ်ကတိၤလၢအခံနီၤ, တၢ်ကတိၤလၢခံလီၤ. ဖဲလံာ်လီၣ်ဖျါအဆၢဒိၣ် 22 နီၤ, အဆၢဖိ 12 န့ၣ် ကွၢ်ကွၢ် ယဲချ့ချ့လီၤ. ယတၢ်ဘူးအလဲအိၣ်ဒီးယၤ, ဒ်သိးယကဟ့ၣ်လီၤပှၤကိးဂၤဒဲး ဒ်အမၤတၢ်အသိးန့ၣ်လီၤ. လၢပတၢ်အိၣ်မူပူၤနီၤ, ပတၢ်ဃ့ မ့ၢ်လၢကစၢ်ယွၤ ပဘၣ်ဂဲၤလိာ်သကိးပှၤ ဒ်သိးဒီး ပကဂဲၤလိာ်သကိးသကိးပှၤ ဒ်သိးဒီးကစၢ်ယွၤကတဲာ်ကတီၤတၢ်, အဆၢဘျီန့ၣ် ပဂုာ်ကျဲးစၢးတၢ်န့ၣ် လၢပလီၢ်ခီသ့ၣ်တဖၣ်န့ၣ် ပမၤန့ၢ်မ့ၢ်ဧါ, ပဘၣ်သးပှ့ၤကါအသီ ပမၤန့ၢ်, ပဘၣ်သးပှ့ၤ တၢ်လၢပလိၣ်ဘၣ်ပဖံးတၢ်မၤတၢ်လၢပမၤန့ၢ်မ့ၢ်ဧါ, ဘၣ်ဆၣ်ကစၢ်ယွၤပာ်လီၤန့ၢ်ပှၤတၢ်ခါန့ၣ် ပမ့ၢ်တမၤန့ၢ်ဘၣ်န့ၣ် ပကဲထီၣ် ပတၢ်ခီလီၤလီၤ, ပဘူးလဲလၢကစၢ်ယွၤဟ့ၣ်ပှၤ, အဒိန့ၣ် လံာ်စီဆှံအိၣ်တတီၤတဲဝဲနီၤ ဖဲလဲၣ်, ဝဲဒၣ် အဝဲကွဲးဝဲနီၤ, အဝဲကွဲးဝဲတၢ်, အဝဲကွဲးတခါန့ၣ်နီၤ, ပှၤတဂၤန့ၣ် တုၤလၢနီၤ အဆၢကတီၢ်ဘၣ်လီၤဒ်န့ၣ် ကုၢ်လၢအဂ့ၤဂၤဧၢ, ကစၢ်အဝဲနဲလီၤသး, ယမ့ၢ်သ့ၣ်ညါမၤဝံၤလီၤနီၤ, ယမ့ၢ်သ့ၣ်ညါတၢ်တခါန့ၣ်, အဝဲဒၣ် ကုၢ်လၢတဂ့ၤဘၣ်ဧၢ, လဲၤလၢတၢ်မ့ၢ်အ့ၣ်စဃံးအပူၤနီၤ, ဝံၤဒီးပှၤလၢအတၢ်လၢအအိၣ်သ့ၣ်တဖၣ်န့ၣ် မၤဝဲအဂ့ၤကတၢၢ်လီၤ, တၢ်လၢတနီၤနီၤ ယတၢ်လၢဃုတၢ်လၢနီၤ မၤဝဲအဂ့ၤကတၢၢ်လီၤနီၤ, ဘၣ်ဆၣ်ပှၤလၢတၢ်လၢတဂၤန့ၣ် လဲၤခူၣ်လီၤဘှီဘၢဝဲနီၤ, တုၤလၢနီၤ ကစၢ်ဟဲက့ၤလီၤဒ်န့ၣ်နီၤ ကုၢ်လၢအအၢဒီးကၢၣ်, လဲၤနုာ်ဆူတၢ်မ့ၢ်အ့ၣ်စဃံး, တမ့ၢ်လၢတၢ်မ့ၢ်အ့ၣ်စဃံးန့ၣ် တမ့ၢ်လၢဒ်သိးတၢ်နးတၢ်ဖှီၣ်လၢအဒိၣ်န့ၣ်ဘၣ်, တၢ်မ့ၢ်အ့ၣ်စဃံးန့ၣ် ယမ့ၢ်သ့ၣ်ညါမၤဝံၤလီၤ, လၢအခီၣ်ထံးခါနီၤ, လၢပကတဲ တၢ်သ့ၣ်တဖၣ်န့ၣ် တၢ်မ့ၢ်အ့ၣ်စဃံးဝဲန့ၣ်, လၢအခီၣ်ထံးခါန့ၣ် သ့ၣ်ညါလံ, ဘၣ်ဆၣ်တမၤဘၣ်, လၢခံတၢ်မ့ၢ်အ့ၣ်စဃံးအလီၢ်န့ၣ်ဝဲဒၣ် ကဲထီၣ်က့ၤတၢ်သးသမူဘၣ်နီၤ, ယမ့ၢ်သ့ၣ်ညါမၤဝံၤလီၤ, ဖိသၣ်လဲၤသးကဲန့ၣ်မးနီၤ, အဃိသတးန့ၣ် ပကတဲလၢ ပကနၤယၤ ပကပာ်သူၣ်ပာ်သးနီၤ, ပတၢ်လၢန့ၣ်အိၣ်ကိးဂၤဒဲးလီၤ, ပှၤသးစၢ်နီၤ, ယအဲၣ်ဒိးဟ့ၣ်ဂံၢ်ဘါက့ၤ, ပမ့ၢ်ကွၢ် ပှၤသးစၢ်ဂ့ၤ ပလိၣ်ဘၣ်လၢပှၤက ပကတဲလၢ ကစၢ်ယွၤလိၣ်ဘၣ်ပှၤ လၢပတၢ်အိၣ်မူပူၤလီၤ, ပှၤသးစၢ်ယတသ့ဘၣ် ယတဘၣ်ဘၣ်န့ၣ် ပတဘၣ်တဲဘၣ်, အရ့ဒိၣ်တၢ်လၢ ပကဟ့ၣ်လီၤပသးနီၤ, ပသးကအိၣ်လၢဟ့ၣ်လီၤပသးနီၤ, ပမ့ၢ်သးအိၣ်ဟ့ၣ်လီၤပသးမးဒီး ကစၢ်ယွၤသူပှၤသ့လီၤနီၤ, အဝဲန့ၣ် တမ့ၢ်လၢယသ့အဃိဒီး ပမၤကစၢ်ယွၤတၢ်ဖံးတၢ်မၤ, မ့ၢ်ပသ့အဃိဒီးပမၤကစၢ်ယွၤတၢ်ဖံးတၢ်မၤမ့ၢ်ဘၣ်နီၤ, ဒိၣ်လၢ ပသးကအိၣ်ကစၢ်ယွၤနီၤ, လၢယလဲၤပလဲၤတၢ်အိၣ်ဖှိၣ်မဟါနီၤ, ပလဲၤတၢ်အိၣ်ဖှိၣ်မဟါန့ၣ် တၢ်လၢယဒိးန့ၢ်ဘၣ်တခါန့ၣ် ယပလၢၢ်ဘၣ်အံၤနီၤ, ကဲလီၤဂာ်ဒ်သိးကစၢ်ယွၤတဲယၤလိၤလိၤလီၤ, သရၣ်မုၣ်န့ၣ်တဲဒၣ်နီၤ, အဝဲန့ၣ် အဟ့ၣ်ဝဲတၢ်အဒိမးနီၤ, တၢ်ယလဲၤချံးလၢအဝဲဟ့ၣ်တၢ်ဒိလီၤ, အဝဲတဲဝဲဒၣ်နီၤ, အကဲဒၣ်ယၤမးနီၤ, တၢ်သရၣ်မုၣ်နီၤ အဝဲတဲလီၤသးလၢအဝဲမး, အဝဲတဲဒၣ် ယအဲၣ်ယဝၤလီၤနီၤ, အဝဲတဲဒၣ်, အဒိပိာ်ခွါလၢကဟဲလ့ပစီယၤလၢအဝဲဒၣ် six pack သ့ၣ်မနုၤသ့ၣ်မနုၤနီၤ, လၢအက့ၢ်အဂီၤဂ့ၤသ့ၣ်ဂံၢ်ဘါအိၣ်သ့ၣ်နီၤ, အဃိန့ၣ် ခီဖျိလၢယအဲၣ်ယဝၤအဃိန့ၣ်နီၤ ယတကွၢ်ဘူးအဝဲဘၣ်နီၤ, လၢခံဒီးအဝဲဟ့ၣ်က့ၤတၢ်ဒိတခါနီၤ, အဃိန့ၣ် ပမ့ၢ်အဲၣ်ကစၢ်ယွၤနီၤ, မ့ၢ်အဲၣ်ကစၢ်ယွၤန့ၣ်နီၤ, ပတဘၣ်ဃၣ်ပသးလၢ တၢ်အဘူးအလဲဂ့ၤမ့ၢ်ဂ့ၤ, တၢ်လၢ အဟ့ၣ်ပှၤတၢ်သူၣ်မံသးမုာ်မ့ၢ်ဂ့ၤ, တမ့ၢ်ဘၣ်, အဒ ယအဲၣ်ဒိးတဲန့ၣ်ဒ်သိး တၢ်လၢကဟဲလွဲန့ၢ်ပှၤအါမံၤမးနီၤ, အဃိန့ၣ် ပအဲၣ်ဒိးမၤကစၢ်ယွၤတၢ်မၤလီၤနီၤ, ပအဲၣ်ကစၢ်ယွၤလီၤနီၤ, အဃိန့ၣ် အစုအဘျီ ပဂုာ်ကျဲးစၢးလၢပကန့ၢ်ဘၣ်ကျိၣ်စ့အါအဂီၢ်, ပလဲၤလၢ တၢ်ဖံးတၢ်မၤလၢအဂ့ၤ, အဃိန့ၣ် တၢ်လ့ပစီကဟဲဘၣ်ပှၤလၢတၢ်အါမံၤလီၤ, ယအဲၣ်ကစၢ်ယွၤလီၤန့ၣ် ပကဘၣ်ဃၣ်ဃီၤပသးဆူကစၢ်ယွၤအအိၣ်လီၤနီၤ, အပူၤသ့ဒၣ် အတမုာ်ဘၣ်, အမုာ်မ့ၢ်ဂ့ၤ အတမုာ်ဘၣ်မ့ၢ်ဂ့ၤန့ၣ် ပမ့ၢ်ပာ်လီၤသးလၢပအဲၣ်ကစၢ်ယွၤလံန့ၣ် ပဘၣ်ဃၣ်ဃီၤပသးဆူကစၢ်ယွၤ, တၢ်လၢအဂ့ၤန့ၣ် တၢ်လၢအဂ့ၤလၢဟီၣ်ခိၣ်အံၤကလွဲန့ၢ်ပှၤအါမံၤလၢကျဲအပူၤလီၤ. ဘၣ်ဆၣ်န့ၣ် ပမ့ၢ်အဲၣ်ကစၢ်ယွၤ ပတဘၣ်ဃၣ်ကွံာ်ပသးလၢ ပယဲလဲၣ် ပကစၢ်ယွၤအအိၣ်ဘၣ်နီၤ, ပဘၣ် ခီဖျိလၢပအဲၣ်ကစၢ်ယွၤန့ၣ် ပကဘၣ်အိၣ်ဘူးဒီးကစၢ်ယွၤလီၤနီၤ. အဃိန့ၣ်မးန့ၣ် ဝံၤဒီးပကဲထီၣ်ပှၤစူၢ်က့ၤနာ်က့ၤတၢ်ဖိလၢအပူၤဒီး ပတဲလၢပအဲၣ်ကစၢ်ယွၤသ့မးနီၤ, ပမ့ၢ်တဲလၢပအဲၣ်ကစၢ်ယွၤ, ပတဲလၢပအဲၣ်ကစၢ်ယွၤန့ၣ် ပမၤလၢပကစၢ်ဘဲအံၤလီၤတန့ၢ်အီၤနီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါသုနီၤ, ကစၢ်ယွၤဟ့ၣ်ပှၤ, ကစၢ်ယွၤပာ်လီၤန့ၢ်ပှၤခိၣ်ဖးနီၤ. အဃိန့ၣ် တၢ်ပြၢအိၣ်နီၤ, ပှၤလၢ တၢ်ပြၢအိၣ်လံနီၤ, ခိၣ်ဖးန့ၣ်အိၣ်လံနီၤ. ဘၣ်ဆၣ်ပှၤလၢတဒိးန့ၢ်ဘၣ်ခိၣ်ဖးန့ၣ်နီၤ, န့ၣ် လၢနီၢ်ခိန့ၣ် ပလၢတဒ်န့ၣ်နီၤ, တၢ်က့န့ၣ်လၢနီၢ်သးန့ၣ် ပကပလၢတဒ်လဲၣ်နီၤ. အဃိန့ၣ် ပအဲၣ်ဒိးဟ့ၣ်ဂံၢ်ဘါဒီးမုၢ်ဟါနၤရံၣ်နီၤ, ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, မၤသကိးတၢ် လၢပကတဲတၢ်အိၣ်ဖှိၣ်ပူၤ တမ့ၢ်လၢယသ့ဘၣ်, တမ့ၢ်လၢနသ့ဘၣ်, ယသ့ဘၣ်, ပဘၣ်မၤသကိးတၢ်လီၤနီၤ. ပမ့ၢ်မၤသကိးတၢ်ဒီး ကစၢ်ယွၤကသူပှၤ, ကစၢ်ယွၤကသူကသ့နီၤ. အဃိန့ၣ် တၢ်မ့ၢ်တအိၣ်နီတမံၤဘၣ်ဒီး ပသူတသ့ဘၣ်နီၤ. ဒ်န့ၣ်အသိးလီၤလၢ က့န့ၣ်ပသူသ့မ့ၢ်ဧါ, တၢ်မ့ၢ်က့မ့ၢ်တအိၣ်ဘၣ်န့ၣ် ပကသူဘၣ်, ပသူဘၣ်မးနီၤ. အဃိန့ၣ် ဒ်န့ၣ်အသိးလီၤနီၤ, ကစၢ်ယွၤန့ၣ်မၤသ့, နာ်က့န့ၣ် ကစၢ်ယွၤအဲၣ်ဒိးလၢပကမၤစ့ၢ်ကီးနီၤ. အဃိန့ၣ် ပဝဲသူၣ်ဘီၣ်သးစၢ်နီၤ, လၢမုၢ်ဟါနၤရံၣ်အဲၣ်ဒိးဟ့ၣ်ဂံၢ်ဘါသုနီၤ, ပကဃ့လၢကစၢ်ယွၤအဂီၢ်န့ၣ် ပကဃ့နီၤ. ပမ့ၢ်တဲလၢပအဲၣ်ကစၢ်ယွၤနီၤ, ပကဘၣ်သူၣ်ဘူးပသးဆူကစၢ်ယွၤအအိၣ်လီၤနီၤ. ပတဲလၢကအဲၣ်ကစၢ်ယွၤဒီး ပအိၣ်လၢပကစၢ်ဘဲဒ်တန့ၢ်ဘၣ်နီၤ. မ့ၢ်တၢ်ဟ့ၣ်ဂံၢ်ဘါလီၤသးသမူဟါနီၣ်ဒ်လီၤ. တၢ်ဘျုး.